ဂၤ အတၢ်ပိၢ်တၢ်တဲတအိၣ်ဘၣ်နီၤ, ကဆိကမိၣ်တမံၤမံၤ အဝဲန့ၣ် အတၢ်ပိၢ်တၢ်တဲတအိၣ်ဘၣ်, အတတဲကြီ. အတၢ်ပိၢ်တၢ်တဲစး, အတၢ်ပိၢ်တၢ်တဲစး တတဲကြီတၢ်ယံၢ်ဘၣ် မ့ၢ် ကဲ, အအံၤန့ၣ် ပကလဲၤဒီးတဆီဒီးနီၤ, မ့ၢ်ကီးန့ၣ် အကစၢ်ကၠီမုၢ်ဒုတန့ၢ်ဘၣ်အဃိသတး, အဝဲအံၤန့ၣ် ပကကွၢ်ကဒါလၢစီၤလ့အဖိ, ပှၤလၢကးစီၤလ့အဖိန့ၣ် စီၤလ့အဖိအိၣ်ဖဲဖဲအံၤလီၤနီၤ. စီၤလ့အဖိန့ၣ် အိၣ်ဝဲဒၣ်ခံဖျၢၣ်မး, တိဝဲဒၣ်ခံဖျၢၣ်, အဝဲ စီၤလ့န့ၣ်အဖိန့ၣ် အတိဝဲဒၣ်ခံဖျၢၣ်, ကဲသးလၢ iPhone တဖျၢၣ်န့ၣ်, iPhone တဖျၢၣ်န့ၣ်အီၤဒီး အဝဲဒၣ် အတၢ်န့ၣ်တၢ်တနံၤန့ၣ်မးနီၤ, တချုးအသံဘၣ်တနံၤန့ၣ် အဖိန့ၣ်ဟးဂီၤ, အဖိန့ၣ်ဟးဂီၤန့ၣ် အတၢ်န့ၣ် တၢ်တနံၤန့ၣ် ကဲပျီပျီလီၤ, အလီၤအီၣ်ဘံယၤ, လီၤအီၣ်ဘံယၤလီၤန့ၣ် အတၢ်န့ၣ်လီၤဆံၣ်ဒီးထံ, လီၤဆံၣ်ဒီးထံ အတၢ်ဘၣ်ကၠီၣ်, အတၢ်ဘၣ်ကၠီၣ်န့ၣ် ဖုးလီၤဝဲတန့ၢ်လၢၤဘၣ်, တၢ်အဖိမးန့ၣ် တၢ်ဘၣ်လၢကၠီပျီ တဲပျီပျီလီၤတန့ၢ်လၢၤဘၣ်. အဃိသတးန့ၣ် ဒီပုၢ်ဝဲၢ်လၢဆိကမိၣ်ကမၣ်ယၤကျါန့ၣ်နီၤ, အဖိန့ၣ် ကကဲန့ၣ် Samsung လၢနအိၣ်က့ၤ တၢ်အိၣ်ခဲလၢာ်လီၤ စံးကွၢ်ဝံၤဒ်တၢ်တအိၣ်နီတမံၤဘၣ်, အလီၢ်သ့ၣ်နၤသ့ၣ်ကျၢၤခဲလၢာ်လီၤအံၤ, ကျၢၤခဲလၢာ်လီၤ. Internet, internet အလဲတဂ့ၤဘၣ်, ဂ့ၤလံ တဲ, တဲ. အဖိဖျၢၣ်အံၤနီၤ လၢတၢ်ဂ့ၢ်လၢလီၤဆံၣ်လီၤဆီတအိၣ်နီတမံၤမံၤဘၣ် ဒီပုၢ်ဝဲၢ်နီၤ, အကဲဒၣ် စီၤလ့အတၢ်ဂီၤအိၣ်အကွၢ်, စီၤလ့အတၢ်ဂီၤ အကစၢ်ဖိ Samsung စ့ၢ်ကီးနီၤ, အတၢ်ဂီၤလၢ အကဲဒၣ်ဖိဖျၢၣ်န့ၣ် အကဲဝဲဒၣ်န့ၣ် အဖီၣ်ယံာ် အဖီၣ်ယံာ် အဖီၣ်ဒီးယၤခံဂၤဒီးလီၤအံၤ, အကစၢ်တၢ်ဂီၤလၢလဲလီၤအံၤ, အကစၢ်ဖိကစၢ်တၢ်ဂီၤလၢလဲလီၤဒီပုၢ်ဝဲၢ် တၢ်တနံၤန့ၣ် အလဲၤအီၣ်မ့ၤမး ဒ်လဲၣ်အီၣ်မ့ၤယါန့ၣ်, အလဲၤအီၣ်မ့ၤအလီၢ်ခံကတၢၢ်အိၣ်ဖဲလဲၣ်န့ၣ် အဒိဘၣ်ဝဲယၤ, အလဲၤအီၣ်မ့ၤလီၢ်ခံကတၢၢ်န့ၣ် တဒိဘၣ်ဘၣ်, ဝဲဒ့ဖိ, နဟဲက့ၤလံ, နဒိဘၣ်ယၤ နလဲၤလၢန့ၣ်, အိၣ်လၢနီတဒူၣ်န့ၣ်အိၣ်, အဝဲသ့ၣ်လဲၤဟးလီၢ်ခံကတၢၢ်န့ၣ်, နဟဲက့ၤလံလံ, နဟူဒ့ဖိနီၤဒဲး, ဟဲက့ၤလံတၢ်ဖိနီၤဒဲး မ့ၢ်တဲတဝံၤလၢၤဘၣ် ဝံသးစူၤလီၤနီၤ, အဝဲအအံၤန့ၣ်, ပှၤကးနၤ ပှၤဘၣ်သးသ့ၣ်ညါဝဲနၤန့ၣ် စီၤလ့အဒ့ဖိအယ့ဧါနီၤဒဲး, စီၤလ့အဒ့ဖိအယ့တမ့ၢ်ဘၣ် အပျးစီၤလ့ခံနီၤ, အပျးလီၤသးခံ, နီၤ, အကစၢ်နာ်က့သ့ၣ်ဂ့ၤန့ၣ် ဘၣ်တူၢ်ဘၣ်တၢ်အိၣ်ယံၤ လၢပှၤတဲအီၤမနုၤမတၤနီၤ, အဝဲအံၤ, ပှၤလၢကးတၢ်သ့ၣ်တဖၣ်န့ၣ် အကစၢ်တဲဝဲလံနီၤန့ၣ် တၢ်တနံၤန့ၣ် အတုၤသ့ၣ်လီၤအီၣ်မ့ၤန့ၣ် အလဲၤဒီးအဝဲလီၤအံၤ အတၢ်သံအိၣ်အဝဲလီၤအံၤ, အလဲၤဒီးအတုၤသ့ၣ်လီၤအံၤ, အတုၤသ့ၣ်လီၤအီၣ်မ့ၤတနံၤန့ၣ်လီၤဒီး အဝဲ phone န့ၣ်အီၤဒီး ထံလီၤ, ယၤန့ၣ်အီၤတလဲၤလီၤတၢ်နံၤန့ၣ်တလီၤအီၣ်မ့ၤ, အတုၤသ့ၣ်လဲၤအလဲၤလီၤန့ၣ် တၢ်လီၤအီၣ်မ့ၤ အတၢ်သံအိၣ်အဝဲ အဂၤ အတၢ်ပိၢ်တၢ်တဲတအိၣ်ဘၣ်နီၤ, ကဆိကမိၣ်တမံၤမံၤ အဝဲန့ၣ် အတၢ်ပိၢ်တၢ်တဲတအိၣ်ဘၣ် အတတဲကြီ. အတၢ်ပိၢ်တၢ်တဲစး, အတၢ်ပိၢ်တၢ်တဲစး တတဲကြီတၢ်ယံၢ်ဘၣ်, မ့ၢ်ဝံၤဒီးပကတဲကလဲၣ်, ပှၤကညီလၢဆိကမိၣ်ကမၣ်ကျါန့ၣ်မ့ၢ်နီၤ, ပှၤကဆိကမိၣ်လၢ ပှၤကၠီဝဲဒုးပှၤတၢ်ဘ့ၣ်ဘၣ်လီၤတၢ်ဒီးပှၤထူလီၤပှီၢ်စ့န့ၣ် တမ့ၢ်ယံၢ်ဘၣ်န့ၣ် တဲလံတဲလံ ဟဲက့ၤတဲ န့ၣ်မ့ၢ် အဝဲတၢ်ဘံဘူန့ၣ်အီၤဒီး အဲၣ်ဒိးတဲဘၣ်မ့ၢ် ဖဲဘံဘူန့ၣ် တတဲတၢ်နီတမံၤ လၢခံမးကတဲဒီး လၢခံလီၤအဝဲဒၣ် ကလဲၤစိၤ ကစၢ်ကက့ၤတဲဝဲအ့ၣ်စ့စ့မ့ၢ် ခါခါအံၤဒီး တၢ်တဂၢၢ်ဘၣ် တၢ်တူၢ်စိာ်တၢ်စိာ်အါအံၤ အန့ၣ်သုနၢ်ဟူဘၣ်ကိးဂၤဒဲးလီၤနီၤ, ဘၣ်ဃးဒီးလၢအဝဲသ့ၣ်ပာ်ဖျါထီၣ် အတၢ်အိၣ်သးမ့တမ့ၢ်န့ၣ် နဝၤတဲလၢမ့ၢ်ဘၣ်လီၤ အပာ်ဖျါအမဲာ်သၣ်တဘူၣ်မ့ၢ်မနုၤမတၤန့ၣ်မ့ၢ်နီၤ, အဝဲအံၤဒ့ဖိသ့ၣ်ဒုး ပာ်ဖျါထီၣ်အတၢ်အိၣ်သးန့ၣ်သုထံၣ်ဘၣ်လံနီၤ, တဟါညါအံၤမ့တမ့ၢ်န့ၣ် ပှၤကသံကူၣ်သံကွၢ် ပှၤကစးမနုၤမတၤဒံး, ယဲဒၣ်အီၤဒုးန့ၣ် ယဲဒၣ် ဒ်သိးဒီး ယအဲၣ်ဘၣ်အဝဲသ့ၣ်ယံၤလီၤ, ယအဲၣ်ဘၣ်အဝဲသ့ၣ်ဘၣ်မနုၤလဲၣ် အဝဲသ့ၣ် အဝဲကွၢ်ထွဲစီၤလ့အမိၢ်သ့ၣ် အဲၣ်စီၤလ့သ့ၣ်မနုၤမတၤ ပှၤလၢအဲၣ်ဘၣ်အီၤလၢအခိၣ်အဃၢၤဒ်သိးဒီး နသုကနၢ်ပၢၢ်သုကနၢ်ဟူဘၣ်အတၢ်ကတိၤန့ၣ် အဝဲအံၤန့ၣ် လီၤစံးဘီပာ်ဖျါန့ၣ်နသုနီၤ, ဘၣ်လၢပှၤလၢသံကွၢ်သံဒိးစးတၢ်သ့ၣ်တဖၣ်န့ၣ် အဂီၢ်မ့ၢ်နီၤ, အ phone အံၤ အ phone အိၣ် အတကိးအိၣ်အံၤလီၤနီၤ. အ phone န့ၣ် အဝဲတယံာ်ဘၣ်ဝဲလီၤ phone န့ၣ်နီၤ. အမိၢ်ဖဲလဲၣ်, ကိးမိၢ်တစဲး, ကိးတစဲးဘၣ်လၢ phone ဖျၢၣ်ဟီန့ၣ် အမိၢ်သ့ၣ်ကဘၣ် မ့တမ့ၢ်အဝဲကဆိကမိၣ်လၢနသုအန့ၣ်ဒီး မၤတဘၣ်ဘၣ်တၢ်အံၤနီၤ. ဝဲနီၤဝဲ, ဝဲနီၤ, ဝဲထဲလၢယိၤန့ၣ်ဒီးအသုတချုးဘၣ်, မ့တမ့ၢ်န့ၣ် လၢမဲာ်ညါဖျၢၣ်မၤဆူၣ်မူမါနပူနလံၤယိၤ, ဖၢလၢဖျၢၣ် နဖိခွါဖၢလၢဖျၢၣ်ယိၤနီၤ, နမၤအါလၢဖျၢၣ်လဲၣ် နမၤမၤပသ့လဲၣ်. နချါသီနီၤကဲး, ကလီကလီဂၤနီၤ ဝံသးစူၤ. ယမၤပျီၢ်ဘျီလဲၣ် ယမၤအါဘျီလဲၣ် ယမၤအါဝဲတီလ့နီၤ. အဲဒၣ်မ့ၢ်တၢ်ဖိဝဲလီၤတၢ်ဂၤ ယဖိကပ့ၤလီၤ ယမၤ ယဖိခွါယလီၤ. ယဖိခွါယလီၤ. မ့ၢ်တၢ်ကဆီလဲကီ လၢမ့ၢ်တၢ်လၢဂၤ အဖိ စီလံအဖိလၢနအိၣ်လၢန့ၣ် ဒိးဆီဖီၣ်အမိၢ်န့ၣ် အံၤအဖိခွါဖိနီၤ အံၤအမိၢ်သ့ၣ်သ့ၣ်ညါထံၣ် အဲၣ်ဝဲသိၣ်ဝဲသီဝဲ ဂၤနီၤ အိၣ်ပှၤအိၣ်သးသၣ်န့ၣ် အယိာ်နီၤ ဆလီၤထံလီၤဆးလၢအထံသိးသဲးအဂီၤဟီ ဖုးသဲးစလဲၣ်သနီၤ အမိၢ်နီၤ အးဝဲဒၣ်လဲာ် သးလၢအူလီၤနီၤ အသံမအိၣ်ၡိမအိၣ်ဝဲဘ့ၣ်ထဖုမူသိးလီၤ အသံမယူၤထွဲခွးထွဲလိာ်သးလီၤနီၤ အနီၤ အသံလိာ်မူယီၤဟီ နဲဒၣ်နဆိကမိၣ်ယၤလဲၣ်ဒ်လီၤ မလီၤကၢနီၤ ဟဘၣ်ဆိကမိၣ်ကီမး မၤမၤယၤမၤယၤဆိကမိၣ် တဂ့ၤတဂ့ၤလဲၣ် ယကျဲၤနီၤ ကနီၤနီၤ မၤမၤလီၤကစၢ်သးလီၤ တၢ်စီတကီအီၣ်လီၤခါအီၤ ပလီၤမၤန့ၣ်ဟီ မၤအ့ဂၤနီၤ နဖုအိၣ်ဒၣ်လပၢဒၣ် နဂၤ တၢ်အံၤလီၤနီၤ အဝဲန့ၣ် အဝဲန့ၣ်လၢလၢပှဲၤပှဲၤန့ၣ် အဝဲအးလီၤသးဒ်လဲၣ် သုနၢ်ဟူဘၣ်လၢသုကစၢ်နၢ်ပူၤလံနီၤ လၢအမိၢ်မ့ၢ်ဂ့ၤ အတကိးမ့ၢ်ဂ့ၤနီၤ ကိးဂၤဒဲးအိၣ်ဆူၣ်အိၣ်ချ့နီၤ. အကဟံၣ်ပူၤပှၤကမျၢၢ်သဲး ခဲခဲဒီးအံၤ ပဝံၤလၢာ်လံနီၤ, ဆ့ၣ်နီၤတဲတကိးလၢအမိၢ်သဲး ဒီးအတကိးသဲး ဒီးအမုၢ်ဂၤသဲး ဒီးအဆွေမျိုးသဲးနီၤ, အိၣ်တကိးအံၤ အတခွါမုၣ်အံၤ, အတခွါမုၣ်အံၤ, အံၤနၤအီၤ ဖဲအတဲလၢနၤလၢ phone ပူၤန့ၣ်, ဖဲလၢ video ပူၤန့ၣ် နဖု, နဖုမုၣ်ဧါ, နဖုမုၣ်ယၤ ဖျိလၢဝဲလၢအမူး အမူးလၢမဲာ်ဝါယၤ, ယိၤအတခွါမုၣ်ဟီယိၤ စီလ့အတခွါမုၣ်ယိၤ, အဝဲလိၤဆ့ၣ်နီၤလဲၣ်နီၤ လိၤနဖုမုၣ်နီၤလဲၣ်. အဝဲဒီး အဝဲအယိာ်နီၤ, စီၤလ့အမူးလဲၣ် နမိၢ်နီၤ တဖုဝဲစံးလီၤ. ဖုဝဲ, စီၤလ့အမူး, စီၤလ့အမူး, ယမူး, အိၣ်ဒၣ်လၢဂၤ အမုၢ်ပှဲၤလီၤ, အမုၢ်ပှဲၤလီၤ, ကစးလၢလီၤယိာ်, လီၤတပီၤ, ဖးတမုၢ်ဖးတဖၣ်လီၤသးလီၤယၤ, ဖးတဆိကမိၣ်ဘၣ်နီၤ ပဝဲမးလၢအိၣ်နီတမံၤဘၣ်, အဃိဒီး ဖးတဖၣ်လီၤသးလီၤ, အမူးလၢအမူးမး မလီၤဒ်လဲၣ် မ့ၢ်တမံၤပနၤက အဝဲဒၣ်ဆိကမိၣ်လၢ အခါယူၤလီၤဆိကမိၣ် ကစးကဲမးဆိကမိၣ်ဒ်မလီၤဒ်လဲၣ် အထံၣ်နွဲဂၤစးမ့ၢ်ယၤ, အဖဲလဲၣ်တဲစီၤလ့သးနီၤ သးအီၣ်မးနါသံဖံ, คืออยากให้เข้าใจว่า มัน เธอแต่นอนละแม่ไม่ได้คิดอะไรแบบนั้นที่ไม่ดี แต่เพื่อนเราบอกว่าชั่วโมงที่เรานอนถูกดี พอโปรแกรมก็เดี๋ยวน้องไม่ดี พอวันนั้นเธอเลิกแม่ไม่ได้ฟังแต่จะนอน แต่ชั่วโมงก่อนเสร็จจะหลบก่อนเลย อีกกลางวันนอนแล้วจะหลบ บาลุหลบไม่หลบนอนเลยแล้ว ได้จอดไอ้เข้าไปนอนมากับผมได้ซอเลยเข้าไปแล้ว มันหลบดีละเอามือเข้าไปดี เย็น 3 โมง 4 โมงนอนถึงได้ အသ့ထဖုဝဲလီၤဘ့ၣ်နီၤန့ၣ် ထဖုဝဲလီၤ, ထဖုဝဲ ထဖုဝဲ ထဖုဝဲလီၤ, စီၤလ့လီၤ, စီၤလ့လီၤ ထဖုဝဲ စီၤလ့လီၤ ယဲဒၣ်, စီၤလ့လီၤ အမ့ၢ်လၢယဲဒၣ်, အထးတမုၢ်ထးတဖၣ်သးတပူၤလီၤ, ဆိကမိၣ်သးဘ့ၣ်တနီၣ်ဆူအံၤ, ဆိကမိၣ်မၤသးတနီၣ်မဲာ်အံၤ, အဃိဒီး စီၤလ့လံၤယၤ စီၤလ့သ့ၣ်လၢဂၤနီၣ်ဝဲလီၤ, လၢဂၤနီၣ်ဝဲနီၤ ဟီမလီၤဒ်လဲၣ်, ဆၢနီၣ်မဲာ်အမၢယၤ, ဆၢနီၣ်မဲာ်အမၢ ဆၢလၢသ့ၣ်လၢဝဲခီနီၤ မပာ် ယကဲသူနီၤ มันก็ไม่ใช่ไง แต่เราชั่วโมงที่น้องแบบว่า พี่ใหญ่อะ ถ้าอย่างน้อยย่อฟ้าอะไรอย่างเงี้ย อะไรอย่างเงี้ย สีเย็นนอนละสีพออย่างงี้ ดีใจชั่วโมงก่อนจะ โอเคไหม รู้สึกว่าแบบ มันวุ่นวายมาก มันไปเป่ามาก ให้ย่อฟ้าอะไรแล้ว เอาตัวโอ๊ตตัวตรงเนาะ เขาไม่ได้เอาเรามาสมาร์ทน้องอะไร ดีใจสุดๆ กลางเลย เอาเราแล้วใจโลกกลางเสร็จเลยจนเนาะ เอาย่าไปเอา ก็อยากให้ขอร้องแบบ ปะเขาไว้อ้อ ปะเขาอยู่เนาะ ซอรี่ ว่าแต่ว่าให้แบบ ให้แบบดีๆ บายๆ เอา พอเราก็โทรอะไรจนเนาะดี เขาจะได้อยู่แบบสบายใจ โอ้ โตมาสามมาที่นอกตัวได้ ใช่ อย่างน้อยเย็นรู้อะไร เย็นรู้จะน้อยเย็นรู้ กูยังจะไปเจอ ဘၣ်နီတမံၤဘၣ် ယိၤနီၤ ယိၤအသ့ထဖုဝဲသ့ၣ် အိၣ်ကၢကိးဂၤဒဲးလီၤ ယိၤဂၤနီၤသ့ ယိၤမဲာ်စီလ့ အဝဲဒၣ်ထဖုဝဲလဲၤစီလ့အမူးတၢ်စံးလီၤ ယိၤဂၤနီၤ Snow White ယိၤဟီ ယိၤ ထဖုဝဲလဲၤစီလ့အမူးတၢ်စံးလီၤ Snow White, Snow White နီၤ ကဲယဖိမုၣ် ပှၤထီၣ်အိၣ်လၢကၤလၢကၤ ယမၤမုၣ် ဝဲ ဝဲဂၤနီၤ အထၢၣ်လၢန့ၣ် နလီၤပျါနီၤ ကဲဖျိးဘၣ်သး ဂၢၢ်ဝဲလၢနနိးဖၢၣ် လၢနသးအီနီၤလီၤ နဂီၢ်အ့ၣ်ဟီ ယိၤအဝဲနီၤ ဘၣ်နီတမံၤဘၣ် ဒူအသ့န့ၢ်ဂၤကဲလီၤနီၤ ဆ့ၣ်နီၤနီၤ ယိၤ ဖျါနီၤ ယိၤကၠီလီၤအဲၣ်မူ ယိၤအဖုမုၣ် ဖုမုၣ် စီလ့မူ ယိၤအသ့ထဖုဝဲသ့ၣ် အိၣ်ကၢကိးဂၤဒဲးလီၤ. ဝံသးစူၤလီၤဂၤနီၤ နပှၤသၢပှၤသးသ့ ဟဲမၤလၢၤဘၣ်လီၤဝဲ ဆၢယိၤပျီပာ်သးအနီၢ်ဆၢ နီၢ်ကယဲယမၤဘၣ်ဝဲယဲ လၢအိၣ်လၢနသးဖၢၣ်နမလိာ်သး အဝဲနဖိခွါပလဲသးသ့ၣ် ပသ့လဲၣ်ဘိ สกุลไหน สกุลไหนบ้าง เยซูเอาไว้ฝากทำบุญอย่างนี้ อันนี้สกุลไทยจ้ะ ยิมจี ยิมโอนี่นะ มันก็โอนี่นะ จะกลับวันไหนนะ ไปเที่ยวแม่สอดด้วยกันสักวัน ไปกินข้าวกันได้ไหม ขอร้องเถอะ เอาแบงค์ 100 มี 30 เอาแบงค์ 500 มันต่างกันตรงไหน အန့ၣ်စးဂ့ၤန့ၣ် သ့ၣ်ကျဲမးလၢ မ့ၢ်လၢမနုၤလၢဂ့ၤဒဲး ကၠီမၤဒိမၤလီၤအီၣ်ဘျါကဲကွၢ်န့ၣ် အယီၤထူၣ်မး ယပူၤမၤဘါလီၤယဖိခွါယၤလီၤ နီၢ်ထူၣ်လၢခါ ဒီးယဖိခွါ ကစၢ်မၤ မၤပှဲၤ တခါပံလိာ်ဝဲ လီၤပှီၢ်ယၤဆၢ ဘၣ်မၤဖိလံဘၣ် အီၣ်တၢ်ဖျၢၣ်လဲၤဖျၢၣ်လဲၤအံၤ ခီကီၢ် အိၣ်မးဒၢးမးလဲၣ် แต่ว่าအပရံသးန့ၣ် တယၢ်တၢ် ယမၤသ့ၣ်တဘၣ်ဘၣ် ယဲတၢ်ယဲ ယဲဒၣ် ယဟဲအဃိသတးန့ၣ်မး အနီၢ်လီၤယၤ မ့ၢ်အသူမုၢ်ဧါ အယိၤနီၤ ယိၤကၠီလီၤအဲၣ်မူ ယိၤအသ့ထပူၣ်ဝဲ ယိၤအမုာ်မုၢ် ယိၤအမုာ်မုၢ်စံလီၤဟီ လၢနီၤအဂၤနီၤ ဂၤနီၤ လၢယိၤနီၤ ယိၤအသူမုၢ်ဆူၣ်စံ ဟးထးနီတဂၤဒၣ်အသူလဲၣ် နီၤတဒီလၢဂၤ မ့ၢ်ကထါနီၤလၢသံဘၣ် ယိၤ အသံတဝီဆါတဲတဲတဲလီၤယိၤ အိၣ်ကၢချၢဒၢသးယိၤ အိၣ်ဒၣ်လၢအသူခွါလၢဂၤဒၣ် အလၢအူနီၤ အနီၢ်နဖိခွါဆဖးဆမၤနီၤ မလံၤသးပသ့လဲၣ် ကမူၤခိၣ်ဆမၤအီၣ်ကၢ်ဒီး လီၤဘၣ်လၢခါ ဘၣ်ဒိး အသ့ချၢဒၢသးဝဲယၤ ဆဖးဆမၤ မ့ၢ်နီၢ်ဟီၣ်ကွံာ်ကန့ၣ် တၢ်လၢအူနီၤ တၢ်လၢအူနီၤ လီၤပျါယၤလီၤ မၤအီၣ်ကၢ်လၢအမူၤလီၤမ့ၢ် န့ၣ် ကလၢထီၣ်ယၤဖိ ကနီၤနီၤဖျိဘၣ်သးသ့ယၤမ့ၢ်ဧါ နဘၣ်ချၢဒၢသးလၢသးလၢအူနီၤ ဆၢနသ့အီၣ်အနီၤ အသးမၤန့ၣ် နဘၣ်ချၢဒၢသးလၢအသူဝဘီတထဲလၢ အနီၢ်လၢဂၤနီၤ တၢ်မဲာ်ယၤ ငပိအဖှဲးပါတယ်နော်။ ငပိအဖှဲးအန့ၣ်တညါဒၣ် စီၤလ့စံမှာပဲနေတယ်။ စီၤမ့အမ့ၢ်နာ်မှာပဲနေတယ်နော်။ အီၣ်ဆၣ်နီၤ ကဆါလီၤဝဲသ့ၣ်အပူၤ မၤအီၣ်ဆၣ်လီၤနီၤယိၤ နီၤဖျိးလ့ဘၣ်သးသံယါဆၢသ့ၣ်သံတဖၣ်နီၤ နလၢစံဖီသံ ဒၣ်ပျါနသ့ယီၤမိၢ်ခိၣ်လိၣ် နီၤလိၣ်အဖုးခွါတဂၤနီၤ အိၣ်ထီၣ်နီၤလီၤဟီ ဖုးခွါပျါအၢလၢဂၤနီၤ လၢအဖျိးဆူမူမၤကၠီလီၤအဲၣ်လဲၣ်နီၤ နမၤလိာ်ပသ့လၢမနီၤ ဆူမၤမၤကၠီလီၤအဲၣ်လီၤ အိၣ်ကဝဲသ့ၣ်ဒီးကၠီလီၤအဲၣ် အဝဲသ့ၣ်ကၠီလီၤအဲၣ်လံာ် လံာ်မ့ၢ်လၢအသိးသ့ၣ်တဖၣ် ယဲလံာ်မ့ၢ်ကလဲၤကၤဘဲကဲထါ ကၠီလီၤအဲၣ်ဆံးအီၤမး အဝဲလီၤလၢဟးလီၤလူၤကွဲးအီၤ လီၤလၢဟးအီလီၢ် နီၢ်ယၤ လၢနဘၣ်ချၢဒၢနၤ တၢ်လၢသးလၢယၤနီၤ, အဒုးမၤတလၢမီၢ်မီၢ်လီၤတဂၤနီၤ, တၢ်ယိာ်နီၤ ယဲဒ် နသုဘၣ်သးဂၢၢ်သးစီၤလ့မူလုာ်နီၤ နသုဂၢၢ်ယၤဟီနီၤ, ယိာ်အသ့အိၣ်အသ့ထဖိဝဲသဲးနီၤ. ယဲဒ်ယမၤသံခွဲးယိာ်သိးစံလီၤနီၤ. ဆၢနီၤသီလဲၣ်, ဖဲနၤသီၣ်, တၢ်လၢအူလၢဂၤမ့ၢ်လံဖဲလဲၣ်, ဝဲဒ့ဖိ, တၢ်လၢအူလဲၤဖဲလဲၣ်. လၢနီၤ စီၤလ့အဒ့မုၣ်နီၤ တၢ်တဂၤအံၤ စီၤလ့အဒ့မုၣ် အဖိဒိၣ်မုၣ်အမိၢ်နီၤအံၤ, အဖိဒိၣ်မုၣ်တဂၤန့ၣ်အမိၢ်နီၤ. ဒ်နီၤ ပှၤဒီပုၢ်ဝဲၢ်ဆ့ၣ်နီၤတဲသကိးလီၤသးတၢ် သုထံၣ်လီၤတမ့ၢ်ယၤအံၤ. အဝဲလဲၤသံလၢအမုၢ်ဂၤဟံၣ်လီၤအံၤ, ယမုၢ်ဂၤကၠီလီၤအဲၣ်မိၢ်နီၤ, ကၠီလီၤအဲၣ်မိၢ်န့ၣ် ကဲအဝဲၢ်ကိနီၤ, ကဲဝဲဒၣ်အဂၤနီၤ အဒူထီတၢနၢၤနီၤ, အဒူထီ, ယိၤနီၤ, စီၤလ့အမိၢ်နီၤ, ဒၣ်ဘၢနီၤ လၢန့ၣ်ယိၤသ့ဟီ, ဘၣ်နသုဘၣ်သးသ့ယၤ တဲနီၤ ယနီၤ, ခိယသးတီၤထံးနီၤ ယမၤဖဲ, နသုယီၤ နသုဂၢၢ်မးယီၤ လဲၤအမိၢ်လၢဆချါနီၤ, စံးကၠူသးအ့ ဘၣ်သိးဘၣ်သိး နသုဂၢၢ်မးယီၤဟီ, လၢအဖဲ, လၢစီၤလ့အဖဲလၢ, ဆ့ၣ်နီၤ အသ့ၣ်အိၣ်ကၢကိးဂၤဒဲးလီၤ, အယိၤကၠီလီၤအဲၣ်အဖုးမၢယီၤ, လၢစီၤလ့အဖုးခွါတဂၤနီၤနီၤ, ဟါ, လၢလဲၣ်, တၢ်လၢအူဧၢ, တၢ်လၢအူ ကထၢၣ်လၢယီၤ အအံၤနီၤ ယသးကိၢ်န့ၢ်တၢ်တဂၤအံၤအဂီၢ် အိၣ်စီၤလ့ခီၣ်ထံး မ့ၢ်လီၤန့ၣ် ပှၤကဆိကမိၣ်ဒီးတမံၤမံၤ, ယသးကိၢ်န့ၢ်နဂီၢ် နအိၣ်စီၤလ့ခီၣ်ထံး ပှၤကဆိကမိၣ်ဒီးနၤတမံၤမံၤ, အဝဲအံၤ, အဝဲသ့ၣ်ခံဂၤအံၤနီၤ, အအံၤန့ၣ် အကတၢၢ်တဘျီလၢပမၤ, လၢပှၤကညီတနီၤနီၤ တနၢ်ပၢၢ်တၢ်ဘၣ်အဂီၢ်မးနီၤ, အဝဲအံၤ, အကဲဝဲဒၣ်အံၤဒ့ဖိသွါလဲၤအူနီၤ ဒီးစီၤလ့အမိၢ်နီၤ, အကဲဝဲအဝဲအီၤန့ၣ် အဲၣ်အတကိးကွၢ်ထွဲအတကိး တုၤလၢအလီၢ်ခံကတၢၢ်, အဲၣ်အသူး ယူၤအသူးထူလၢအလီၤခါထီ အဖျၢၣ်အိၣ်ကၢဝဲဒၣ်ကိးဂၤဒဲးလီၤ နသုဒါဘၣ်လီၤဟီ, အယိာ်နီၤ, မလိာ်အသးပသ့လဲၣ်, ဂၤနီၤ လၢမၤဂ့ၤလၢမၤဂ့ၤနီၤ နသုအိၣ်ထီၣ်လီၤခါနီၤသု, အပၢ်စိလ့နီၤ အဲၣ်နၤ အံၤထံၣ်နီၤလမၤ လမၤလမၤ စိလ့မ့ၢ်အလီၤမၤလီၤသီန့ၣ် ကတိၤဝဲ, ယမုၢ်လၢန့ၣ်, မုၢ်လၢန့ၣ် မၤလၢအၢနီၤ, ယဆိနီၤလမၤမၤ ယသံယၤဝဲ, ယကဲယဒံးအိၣ်တဂၤမၤ ယသံယၤဝဲ, ကီၢ်လဲၣ်စိလ့လီၤမၤ စိလ့ကထၢနီၤ, စိလ့လီၤမၤလီၤ အဂီၤထီနီတမံၤ အဝဲယသးလမီယံၤဝဲ ယမၤအၢနီၤ, ဆူနၤလမီယံၤဝဲမၤဝဲလၢ, ဝဲမနုၤလၢအဝဲအဲၣ်ဒုးထီလၢဂၤ, မနုၤဆဲးလၢလီၤ, ဝဲဒီး အဘျီအိၣ်ဒဲးဝဲဘျီလၢကျီမးနီၤ, ယအိၣ်ဒဲးဝဲန့ၣ်ယစိ, အိၣ်စိလ့မး, အိၣ်စိလ့ အဘျီစိလ့ဘျီအိၣ်, ဘျီလံအိၣ်လၢအကျၢၤပသး လၢလၢနၤဒီး လၢလၢဘဲနံၣ်ဘဲယၤကစၢ်လီၤ, အဝဲအိၣ်လၢစိလ့နံၤလံနၤယၤ, သးန့ၣ်ဘျဲလံနၤယၤ, အဝဲ ဘၣ်သး, အအိၣ်ကဲစိလံလဲၣ်, စိလံတဲအလါဖးမူ, ယမ့ၢ်အီၤ, ယကတၢ်စးလၢယယူၤဘျီဘျီမ့ၢ်ယမ့ၢ်ယၤလၢ ယကမၤန့ၣ်, ယနယကွၢ် လီၤနဝဲၢ်ဃီ, လီၤဖးအဲၣ်ကီးညါ, လၢဝဲဒၣ်ဘီ, ပအီၣ်ဒၣ်သးသ့ၣ်ညါသးသးလါ အလိၤသးကၢ်လၢ, လၢဒီလၢဝံၤဒီး, တလီၤကၢ် တလီၤအၢကၢ်မး ယမ့ၢ်ဆူၣ်နၤမီၤန့ၣ်မး, ဘၣ်ယသးလီၤမး, ယန့ၣ်အီၤသး အဝဲကဲအီၤယဒ်, တမ့ၢ်ဝဲလၢကၠီခဲ, ဝဲလၢဂဲၤလၢမ့ၢ်, တလူဘိလၢမဲာ်ဆှးဖီ, တလူလၢနီၢ်ကလဲၤဘါဆူၣ်မူမးဘါလီၤဝဲ, လၢအဘါလၢအဘါ တဲတစဲးလၢနသးပူၤန့ၣ် တဲတစဲးနီၤဒဲး, အဝဲ ကဲသးခဲန့ၣ်မး, ကဲဒီးဖုဒ့စီလံန့ၣ် ကတဲယၤလဲၣ်, ယအိၣ်န့ၣ်, ယပာ်ဒ်သိးကစၢ်ပုၢ်ဝဲၢ်တဂၤလီၤမး, ဒ်သိးကစၢ်ပုၢ်အယ့တံၢ်နီၢ်တဂၤလီၤအဃိသတးန့ၣ်, ယအိၣ်ဒီးယအဲၣ်အီၤ ယတအဲၣ်အီၤန့ၣ်နီၤ, ယမုၢ်ဂၤဒီးယကစၢ်သံမးန့ၣ်နီၤ, အန့ၣ် ယမုၢ်ဂၤဒီးယကစၢ်သံအတကျိးဘၣ်နီၤ ယအိၣ်အကပၤထံးလီၤ ယကွၢ်ထွဲအီၤ, ယကွၢ်ထွဲအီၤဒ်သိးပုၢ်တဂၤ, တၢ်ဘၣ်တမုာ်သ့ၣ် ယကွၢ်ထွဲပၢၢ်တုၤဒီးအ့ၣ်ဒီးဆံၣ်ခဲလၢာ်ခဲဆ့လီၤ ယတဲကိးဘီလီၤ, ပှၤကညီလၢအိၣ်ဘၣ်ကပၤထံးန့ၣ် ဒ်ပညါတၢ်ခါန့ၣ်, အဝဲဒၣ် တၢ်ဆၢကတီၢ်ခါအံၤမးနီၤ ယလဲၤလွံၢ်သ့ၣ်မနုၤသ့ၣ်အီၤဒီး ပှၤဟဲတဲယၤအိၣ်ယ့ၣ်, ဘၣ်ကနီၤကနီၤ ပှၤဟဲဆိကမိၣ်ကမၣ်ယၤသ့ၣ်အိၣ်ယ့ၣ်မး, ဘၣ်ဆၣ်သနာ်က့ယဲ, အဝဲန့ၣ်မး ယပာ်ဒ်သိးပုၢ်တဂၤလီၤ, အတအိၣ်လၢၤဘၣ်ဆၢကတီၢ်န့ၣ် ယမၤန့ၢ်အီၤဒ်သိးလၢအတၢ်လိၣ်ဘၣ်သးတဲန့ၣ် ယမၤန့ၢ်အီၤလၢ ဒ်သိးယတၢ်အိၣ်စ့လီၤမး မ့ၢ်ယကစၢ်ပာ်န့ၣ်, အဃိသတးန့ၣ်, ဒ်သိးဝဲဒၣ်အမၢလီၤဝဲဒၣ်အတဲန့ၣ်ဒီး ယမၤန့ၢ်အီၤလီၤ အဃိသတးန့ၣ် ယအဲၣ်ဒိးတဲဘၣ်သးလၢ အဝဲအသံ, အသံတၢ်ကကါအံၤန့ၣ်မးနီၤ တမ့ၢ်လၢပှၤကူၣ်ပှၤဘျၣ်အီၤဘၣ်, အကစၢ်ဒီးအကစၢ်, အကစၢ်သးဒီးအကစၢ်ထံးဝဲတန့ၢ်ဘၣ်ဒီး အကစၢ်ဒီးအကစၢ်တၢ်ကမၣ်လီၤမးနီၤ, ပဟးထံၣ်လၢ ပဟးဆိကမိၣ်လၢပှၤတၢ်ကမၣ်ဒ်တသ့နီတဂၤဘၣ်, ဘၣ်ဆၣ်ဘၣ်ကနီၤနီၤကတဲလီၤ ပှၤအိၣ်လၢအကပၤထံးနာ်က့နီၤ, ပှၤမ့ၢ်တဲလၢပှၤထိဒီးကျိၣ်ဒီးစ့နာ်က့ ဟဲသဲသ့အိၣ်ဘၣ်နီတမံၤဘၣ် ဟဲစး မ့ၢ်အဲၣ်ဒိးဘၣ်သးလၢတၢ်မ့ၢ်တၢ်တီမ့ၢ်သံ မ့ၢ်အဲၣ်ဒိးဘၣ်သးနီၤ ပှၤကညီလၢတနာ်အီၣ်ဘၣ်တကျါန့ၣ်နီၤ, လၢတနာ်အီၣ်ဘၣ်တကျါန့ၣ် ဟဲသံကွၢ်သ့ ဟဲစံးဆ့သ့ဘၣ်နီတမံၤဘၣ်, ပကမၤလၢတၢ်လီၤတံၢ်လီၤဆဲးလီၤ, ပကဲ ပကတဲလၢပအိၣ်ဒ်သိးသိး ပလဲၤဒ်သိးသိး ပကမၤတၢ်ယါန့ၣ် ပဆိကမိၣ်တံၢ်နီတဘျီဘၣ်မ့ၢ်ဧါ, ပကဲပှၤကညီတဂၤလၢတမ့ၢ်လၢ ပတၢ်သူၣ်က့ၣ်သးက့ၣ်အိၣ်ထဲန့ၣ်တီၤယံဘၣ် အဃိသတးန့ၣ် အဝဲကမၤတၢ်ယါန့ၣ်မးနီၤ တသ့ၣ်ညါပီၣ်ထွဲအခံနီတဂၤဘၣ်မး, ဆိကမိၣ်ဘၣ်နီတဘျီယံဘၣ်, ပာ်ဆူၣ်သးနၢ်ဟူဘၣ်, မ့ၢ်လီၤန့ၣ် မၤတၢ်ဂ့ၤန့ၣ်ထံၣ်တၢ်ဂ့ၤလီၤနီၤဒဲးနီၤ, တမ့ၢ်နၤတဂၤဘၣ်, လၢအဂီၢ်အခီၣ်ထံးတဂၤန့ၣ် နာ်က့ပှၤဆိကမိၣ်ကမၣ်လီၤ နာ်က့သ့ၣ်ဂ့ၤန့ၣ်, ကိးဂၤဒဲး, အဝဲဒၣ်နာ်က့လၢယသကိးလၢန့ၣ်နာ်က့ အဝဲန့ၣ်တတဲကျီတၢ်ဘၣ် တဲတၢ်တဘူၣ်အါဘၣ် တဲတၢ်တသ့အါဘၣ် အဃိသတးန့ၣ် ပှၤဆိကမိၣ်ကမၣ်န့ၣ် အကစၢ်သ့ၣ်ညါလီၤသး, အတဲနာ်က့ မ့ၢ်တဲ ယဒီပုၢ်ဝဲၢ်လၢမ့ၢ်တဲလီၤသဒ့န့ၣ်မး မ့ၢ်တနာ်ဘၣ်န့ၣ်မးနီၤ ဟဲသ့ပှၤအခီၣ်ထံးတပသ့ၣ်ညါဘၣ်ဒိၣ်ကတၢၢ်လီၤ, ပှၤကညီတဂၤဒီး ပှၤမ့ၢ်တဲလၢလၢဘၣ်ဒီး နဘၣ်နာ်အီၤကလီပှၤအိၣ်အခီၣ်ထံးမးနီၤ အဲၣ်ဒိးတဲဘၣ်သး အမုၢ်ဂၤဖါတံၢ်အဆွေမျိုးသ့ၣ်မနုၤသ့ၣ်အိၣ်မး, ဘၣ်နီတမံၤဘၣ်နီၤ, ဘၣ်နီတမံၤဘၣ်, ယၤသ့ၣ်ယဂုာ်ကျဲးစၢးလၢအဂ့ၤကတၢၢ်အံၤလီၤနီၤ, ဒ်သိး တဲယၤလဲၣ်, နီၢ်လီၤစ့ၢ် ဖီသ့ၣ် ဟဲန့ၣ်မး ဘၣ်နီတမံၤဘၣ်နီၤ, ဟဲဝဲဒၣ်လၢပာ်ဝဲဒၣ်ဒ်သိးကစၢ်ပုၢ်ယ့တဂၤဒီး အသံသ့ၣ်မၤဂုာ်ကျဲးစၢးန့ၣ် လၢအဂီၢ်န့ၣ် လၢအဂ့ၤကတၢၢ်လီၤမး အသုးသ့ၣ်တပှဲၤန့ၣ် ဘၣ်နီတမံၤဘၣ်နီၤ, ဘၣ်နီတမံၤဘၣ်နီၤ, ဘၣ်နီတမံၤဘၣ်, ကဲလံ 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 ကဲလံနီၤ, ကဲလံ, ပဒိၣ်ယခဲအံၤနီၤ, ပဒိၣ်ယခဲအံၤနီၤ, ဘၣ်သးနၢ်ဟူဒီးကနၣ်လဲၤလီၤခံနီၤ. ဝံကသုၣ်, ဝံကသုၣ်, ကဲလံနီၤ ဒီပုၢ်ဝဲၢ်သ့ၣ်နီၤ, ကကန့ၣ်လီၤနီၤ, ပှၤဒီးအိၣ်ဆူၣ်အိၣ်ချ့, ယဲၢ်, ဆၣ်န့ၣ် အဝဲမ့ၢ်ကိးထီၣ်ယမံၤန့ၣ် အကဲထီၣ်သးယၤအံၤ အကွီၢ်န့ၣ်မံၤန့ၣ် နမ့ၢ်ကိးတဝီလံ အသးလီၤမး အသးလီၤ.